ဒ်သိးအဝဲဒၣ် ဒ်သိးနဒိၣ်လၢညါခါန့ၣ် ဒ်သိးတၢ်လၢပျၢၤဒ်သိးပှၤကညီအိၣ်ဒီးအစိကမီၤစဲးတမှဲၤန့ၣ် နတဲဂ့ၤယၤ ဘၣ်နီတမံၤယၤ ဘၣ်သးကနၣ်ဒီး လၢညါန့ၣ် ယတဲဘၣ်ဖးအါညါတၢ်မၤအဝဲခဲခဲန့ၣ် ယတဲနီၣ်ဘၣ်လၢကိးပူၤလၢၤဘၣ်, ကိးဖျၢၣ်လၢၤဘၣ် တၢ်မၤဟီဒ်လၢ ယနီၣ်ဘၣ်အိၣ်တခါမး, အဝဲ တဲဝဲဒၣ်တၢ်ဒီမါဝၤခံဂၤန့ၣ် အစံးထီၣ်သးလံနၤ, သးလီဖိဒီး တနံၣ်နံၣ်အဖိတအိၣ် ခံနံၣ်နံၣ်အဖိတအိၣ်, လဲၤဖဲကျီနီၣ်ဒီမါဝၤခံဂၤန့ၣ်, လၢခံဖိအိၣ်ဒီးတဂၤဘျီန့ၣ် အိၣ်ဒီးတဂၤလၢန့ၣ်ဒိၣ်ဒီး ဖဲဘၣ်ဒးဖိဟးသ့ဒီးဖီအီၣ်န့ၢ်ဝဲမ့ၤ, အမိၢ်ဘုးလီၤန့ၢ်အီၤမ့ၤ အီၣ်ဝဲတဘျဲလဲၣ် အီၣ်ဝဲလဲၣ်ကၠီ, လၢခံလၢအိၣ်ခံနံၣ်သၢနံၣ်လၢအသ့တပၢၤသ့လံမး, သ့တပၢၤသ့လီၤတဲနၤ, အသ့တပၢၤသ့လီၤတဲနၤ အဝဲ အမိၢ်ဖီမ့ၤဒီးအီၣ်တဘျဲ အမိၢ်တဲအီၤ ဖိဒါနီၣ်ဘျဲဧါ, မိၢ်မ့ၢ်ပာ်လၢဘျဲ ဘျဲ မ့ၢ်ပာ်လၢတဘျဲဘၣ် တဘျဲဘၣ် တဲဝဲဒၣ်, သုဟ့ၣ်နၤဖိဒီးအီၣ်မ့ၤတဘျဲဘၣ် ဟီတၢ်ဖိတဂၤဒီး အဲၣ်ဝဲယဲဧါ ဖိပိာ်ခွါဖိ, ဘျီလၢခံလီၤ လဲၤလၢခံတနံၤ ဖီတၢ် ဖီမ့ၤခံဘ့ၣ် လဲၤကၠီဒီမါဝၤခံဂၤန့ၣ်တဘ့ၣ်, လဲၤကျီနီၣ်လဲၤဖဲးဃုာ်လဲၤကူး ဘျီလၢခံလီၤဘုဘီလီၤလံဘျီ, ဟဲက့ၤဒီးတနံၤနံၤဒီးဖိတဂၤဒီး ဖီခံဘ့ၣ်အီၤဒီး မ့ၢ်ပာ်လၢဘျဲဘျဲ မ့ၢ်ပာ်ဘျဲ ဟဲက့ၤကွၢ်တပၢၤန့ၣ်သ့ကဆှီဝဲကနၤဒီး ဘျီလၢခံလီၤ ဖီပၠးဃိးဘ့ၣ်ယၤန့ၣ် လဲၤကၠီဒီမါဝၤန့ၣ်တဘ့ၣ်, အဝဲ နိၣ်ကံၢ်ပူၤဂၤခွးခွးလၢပှၤမၤတၢ်နုၢ်ထံခွးပူၤန့ၣ်, ဘျီအဝဲ ဟဲက့ၤလၢအစံးဖိခွါန့ၣ်မး, နီၣ်ဘျဲဧါဖိဒါတဲဝဲဒၣ်, မ့ၢ်ပာ်လၢဘျဲဘျဲ, မိၢ်မ့ၢ်ပာ်လၢတဘျဲဘၣ်တဘျဲဘၣ်, ဒီးဖီဒီတလိာ်လံဒီး ဃိးဘ့ၣ်လံဒီးဖိဒၣ်အီၣ်တဘျဲနီတဘျီ, ဖီခံတလိာ်ပၠးဟီန့ၣ်, ဘျီအဖိ လဲၤကၠီဝဲဒီမါဝၤခံဂၤန့ၣ်တဘ့ၣ်ဒီး အဖိထၢၣ်ဃာ်, ဒီးအီၣ်ဂ့ၤလီၤဒိၣ်ဒီးအါယၤသံယဲၢ်လီၤ, တၢ်မၤခိၣ်ပ့ၣ်လၢၤဘၣ်တဲဝဲဒၣ်, ဒီမါဝၤခံဂၤန့ၣ်, ဘျီ အဝဲ အမိၢ်ပၢ်လဲၤဆှၢလၢသီခါဖၠၣ်န့ၣ်, ဆှၢသီခါဖၠၣ်လီၤ, သီခါကိးန့ၢ်အမံၤလံဘၣ်န့ၣ် လၢအအိၣ်ဒီးအမိၢ်ပၢ်တၢ်အိၣ်တဂၤဒီး ပှၤကိးဖိဒါဖိခွါသ့ၣ်နီၤ ပှၤကိးယဲန့ၣ်မး, ပှၤတကိးမံၤ လဲၤအိၣ်လၢသီခါဖၠၣ်လီၤ ပှၤကိးန့ၢ်အမံၤလၢမီဆဲးမး, သီခါကိးန့ၢ်အမံၤလၢမီဆဲး အိၣ် သီခါအီၣ်ဆိဝံၤမ့ၤအိၣ်တီၢ်န့ၣ်, ကၠီသးဖိအီၣ်န့ၣ် အဝဲတီၢ်ဘၣ်, ကၠီသးဖိအီၣ်လၢာ်န့ၣ် မီဆဲးထၢၣ်ဃာ်, ဒီးနအီၣ်ဂ့ၤလီၤနဂ့ၤဆူၣ်ယလီၤ, ခွါအယၤသံ ကံဒ့တခီခီအယၤသံ ဒီးခွါယၤသံဂ့ၤဆူၣ်တံၢ် သီခါတၢ်လဲၤဒၢၣ်ထံ, တၢ်လၢန့ၣ်လီၤ ပှၤမၤထံကမျၢၢ်ထံဧါ, မီဆဲးလဲၤဒၢၣ်ထံပံပၢ်ဘိန့ၣ် တကပၤခံဘိ မီဆဲးယီၤတၢ်ဟဲက့ၤယီၤ ပှၤသီခါစဲးရၣ်, လီၤအိၣ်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 လီၤ အဝဲကအိၣ်တုၤလၢ 17 နံၣ် 18 နံၣ်ဘျီ, အတၢ်သ့ၣ်ညါအိၣ်လံမးပျၢ်န့ၣ်, တၢ်ယမ့ၢ်အိၣ်ဖဲဖၠၣ်ဖဲဖဲတတီဒီး သီခါလုၢ်အီၤယၤတပှဲၤဘၣ် ဘၣ်ဃုဒံးသရၣ်လံ ဘျီမီဆဲး တအိၣ်လၢဖဲဖၠၣ်န့ၣ်ဘၣ်, သီခါတဘ့ၣ်ထီၣ်ကဟး, တဘ့ၣ်ထီၣ်ကဟးတပှဲၤမး တဲဝဲဒၣ်, တၢ်လၢ အတဲဒၣ်လၢပယီၤကျိာ်တကုာ် ပကညီကျိာ်တကုာ်မး, အတဲ သီခါတကဟးတပှဲၤလီၤ တဲဝဲဒၣ်, အိၣ်ဖဲ ဒ်တပ့ၢ်လၢၤဘၣ်မး တဲဝဲ, ဘျီထွဲဒီးဟးန့ၣ်, လဲၤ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  ထံၣ်ဒီးလၢပှၤတဂၤဘျးထီၣ်ကိးလၢ ခီၣ်လၢကိာ်ဘိလိၤတခီ ဖုဆဲး ဆဲး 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 ဖုဆဲး ဆဲး ဆဲး ဆဲးလီၤ, ဟ့ၣ်တခီ, လဲၤဒဲဝဲဖီၣ်, မီဆဲးလဲၤဒဲအီၤဖီၣ် မီဆဲးဟးလံ, ဒွးလၢအိၣ်လၢဖၠၣ်လၢၤဘၣ် မ့ၢ်အိၣ်လၢဖၠၣ်အီၣ်ဒၣ်လၢာ်အါမး, ဘျီ လဲၤဒဲတၢ်ခီၣ်တခီဒၣ်န့ၣ်ဖဲဒၣ်, နမၤဒ်လီၤ နခီၣ်ဒီး ခံခီဒီး နဘျးအီၤလၢကိာ်တခီ, တခီတခီ ယဆးလီၤတဘူၣ်ဘၣ် မ့ၢ်ဆးလီၤန့ၣ် ဖျံတဝဲ, အချ့ထလၢလီၤဆိမး, ကိးမုၢ်နံၤအဝဲတဆးလီၤဘၣ်, အပာ်လီၤတဘူၣ်ဘၣ်ခီၣ်တခီန့ၣ် ဘၣ်ဘျးဝဲကိာ်လိၤလီၤ. ဘျီ မီဆဲးလဲၤလီၤ, မီဆဲးတဲလီၤ, တဲဝဲဒၣ်, တၢ်မီဆဲးန့ၣ် ပှၤကိးသီခါဖိခွါမး, လၢသီခါဖိခွါ ခွါမီၤဆဲးန့ၣ် အကျၢၤဒိၣ်န့ၢ်ယၤဒီး အတဲအါန့ၣ် ယၤလီၤမီၤဆဲးန့ၣ်ဒီး ဃ့ရၣ် တဲဝဲဒၣ် လၢပှၤထံၣ်အီၤန့ၣ် ပှၤကိးလၢရၣ်ဒီး တၢ်ဖှံကၢ်ပၣ်ဃုာ်ဧါ ဘျီပျးအီၤမီၤဆဲးခံတၢ်နၤ လွဲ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 လီၤ ထံၣ်ဝဲဒၣ်လၢ တၢ်တဂၤန့ၣ် အယိးဝဲဃီသူဃီဂီၤန့ၣ် သၢကုာ်န့ၣ် ဘၣ်တဃုန့ၣ် တၢ်ဆူၣ်အလ့ၣ်ပှၤတဂၤ မီၤဆဲးလဲၤတဲ မီၤဆဲးလဲၤတဲ ဝဲတကိးဒီးနဂ့ၢ်ဆူၣ်ရၤလီၤ ဒီးတကိးဒီးနဂ့ၢ်ဆူၣ်ရၤလီၤ. တၢ်လၢယၤန့ၣ် ယဂ့ၢ်တဆူၣ်ဒံးဘၣ်မး တဲဝဲ လၢသီခါဖိခွါမီၤဆဲးန့ၣ်မး အဂ့ၢ်ဆူၣ်ဒံးတဲဝဲဒၣ်. အဝဲလၢပှၤနၢ်ဟူအမံၤယၤန့ၣ် ပှၤကိးပာ်အီၤလၢသရၣ်ဒံး ပှၤထံၣ်ဒံးကစၢ် မီၤဆဲးန့ၣ်ယၤလီၤမးတဲဝဲဒၣ်. မီၤဆဲးန့ၣ်ယၤလီၤလီၤ ဝဲဒၣ် မ့ၢ်ကကပိာ်နခံဒံး ကၢလီၤဝဲဃီသူဃီဂီၤ ဖးထီခါန့ၣ် သၢကုာ်န့ၣ်လီၤ ကၢလီၤလီၤ ပိာ်ဒီးမီၤဆဲးခံန့ၣ် လဲၤပိာ်ဒီးကခံသၢဂၤန့ၣ် လွဲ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 ဒီး လဲၤထံၣ်ဝဲဒၣ်လၢ ပှၤခံဂၤန့ၣ် ဘံလံမဲာ်တဂၤ ကျိၣ်မဲာ်ချံတဂၤ ဘံလံမဲာ်ကျိၣ်မဲာ်ချံန့ၣ် ကျိၣ်မဲာ်ချံတဂၤန့ၣ် အကွၢ်တၢ်ဖျါဒ်အီၤနၤယၤပှၤလီၤ. မ့ၢ်ဘံလံမဲာ်တဂၤန့ၣ် မ့ၢ်ကွၢ်န့ၣ် အကွၢ်ကၠီတၢ်ဖျါကဲသိးလၢ New York နၤညါဘၣ်ဒီး အကၠီဒီးမဲာ်တဘူၣ် မ့ၢ်ကၠီဒီးမဲာ်န့ၣ် မ့ၢ်ကွၢ်လၢပှၢ်ကျါန့ၣ် တၢ်ဖိတၢ်လံၤ ဟးစံၣ် မ့ၢ်ကွၢ်ဒီးလၢကါကျဲပူၤကါဟးစံၣ် မ့ၢ်ဟးကွၢ်လၢတဝီမဲာ်ချံစၢၤဝဲဘံၣ် ဟးဘံၣ်မဲာ်ကွၢ်ဖဲဖျါဖဲဖျါန့ၣ် ဘံလံမဲာ်ဒီးကျိၣ်မဲာ်ချံ ကိးဝဲဒၣ် ဒီးတကိးဒီးခံဂၤ ဝဲန့ၣ်သၢဂၤလံဘျီ လဲၤဝဲန့ၣ် ဘျီလဲၤလဲၤလဲၤထံၣ်ဘံလံမဲာ်ဒီးကျိၣ် သုမၤဒ်လဲၣ်တဲဝဲဒၣ်. တဲဝဲဒၣ်ကီၤလၤ အဝဲ လၢညါခါကစီၤပၤခံးဘၣ်ဒီးနီၤ ကစီၤပၤတၢ်လီၢ်အိၣ် ဘျီတဲဝဲဒၣ် အတဲဝဲဒၣ် ကစီၤပၤဝ့ၢ်တဝ့ၢ်အံၤန့ၣ် သးဘုလါဝါဟဲအီၣ်တွံၢ်အီၤ တၢ်ဝဲတဲတၢ်လၢပျၢၤမး တၢ်ကးလီၤ သးဘုလါဝါ ဖးဒိၣ်ယၤသ့လၢညါခါန့ၣ် သးဘုလါဝါဟဲအီၣ်တွံၢ်အီၤလီၤန့ၣ် ဘံလံမဲာ်ကျိၣ်မဲာ်ချံအီၤန့ၣ် ပှၤမၢလဲၤခိးခးန့ၣ် မ့ၢ်ကျိၣ်မဲာ်ချံန့ၣ်ခး တထံၣ်တဆူလီၤနၤ ဘံလံမဲာ်အီၤဒီး ကွၢ်ကၢတၢ်ဖျါအံၤ လီၤတဲနၤ အံၤသးဘုလါဝါဖဲဖဲအံၤ ပှၤနဲၣ်အီၤစုမုၢ်ဖဲ ဘံလံမဲာ်နဲၣ်အီၤစုမုၢ်ဖဲဂၢၢ်ဂၢၢ်န့ၣ် ကျိၣ်မဲာ်ချံခးတစူၤအံၤလီၤနၤ ဘျီ အဝဲန့ၣ်ယဲၢ်ဂၤလံ အဝဲတဲ လီၤ သ့ၣ်ညါမီၤဆဲးလီၤ ပိာ်ထီၣ်မီၤဆဲးခံလံ လွံၢ်ဂၤဒီးမီၤဆဲးန့ၣ်ယဲၢ်ဂၤ လွဲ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  ထံၣ်ဒီးတၢ်တဂၤန့ၣ် ဘျးလီၤ ခိၣ်ဖျီၣ်ဒ်သိး တဖျီၣ်ကဲဝဲလၢနၢ်ကုလိၤဒီး မီၤဆဲးလဲၤဖျီ မီၤဆဲးဒၢဖီ ဝဲတကိး နမၤဒ်လၢဟီလီၤ အတဲနာ်က့ဘၣ် မၤတကွံာ်ဖိတကွံာ်ဖိယၤ ဘျီဝဲ မီၤဆဲးလဲၤဒၢဖီနၤဘၣ်ဟီ ခိၣ်ဖျီၣ်တဖျၢၣ်အံၤန့ၣ် ခိၣ်မိၢ်တဘ့ၣ်အံၤန့ၣ် ယမ့ၢ်ကျၢၤထီၣ်လၢခိၣ်လိၤန့ၣ် မူခိၣ်စူၤကလံၤဟဲလီၤသူၣ်လီၤလီၤဖျးဒီးဝဲဒၣ် ဘျီ မ့ၢ်ဝဲလဲၣ်မီၤဆဲးတဲ ကျၢၤထီၣ်တဘူၣ်ဘၣ်ရၣ်တဲဝဲဒၣ် မီၤဆဲးန့ၣ်လၢပှၤထံၣ်အီၤန့ၣ် ပှၤကိးလၢရၣ်တၢ်ဖှံကၢ်ပၣ်ဃုာ်မး ဘျီ ယၤန့ၣ်စိကမီၤကးလၢသီခါဖိခွါမီၤဆဲး သီခါဖိခွါမီၤဆဲးန့ၣ်ယၤလီၤ တဲဒၣ်ကန့ၣ် မဲာ်ဆှးဒိၣ်မးဒီး ရၣ်မ့ၢ်ကကပိာ်ထီၣ်နခံထံၣ်တဲဝဲဒၣ် ပိာ်မီၤဆဲးခံလွဲလံဃုဂၤန့ၣ် လွဲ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  လၢကစၢၢ်တလူၢ်ဒီး မူခိၣ်တစူၤမတၤတစူၤဒ်လဲၣ်ဟီလဲၣ် မူခိၣ်တစူၤဒီး ကလံၤဟဲလီၤခံဘိန့ၣ် ဘၣ်သ့ၣ်ဘျ့ဝၣ်ဘျ့ယၤဟီ မီၤဆဲးလဲၤထီၣ်လံနၤ လဲၤထီၣ်ဝဲကျိၤကျိၤ တၢ်ဝဲကသါကကဲလီၤဒီး သ့ၣ်ဘျ့ဝၣ်ဘျ့ဖဲပာ်သးမီၤဆဲးအီၤဒီး လဲၤထီၣ်ဝဲတၢ်ခၢၣ်သး လဲၤထီၣ်ဝဲကပ့ၤပာ်ယဲလီၤ လဲၤထီၣ်ဝဲလီၤ ထီၣ်တုၤလီၤ တၢ်တဂၤန့ၣ် အကသါလၢတဝၢ်ပူၤတဘူၣ်ဧါ, မ့ၢ်ကသါတဝၢ်ပူၤန့ၣ် ပှၤစံၣ်ဖျိးခီဖျိကသါဒီးနဒီးကဲဖျိးကၠီ ဖးကသါဆူၣ်ဘၣ်ဝဲန့ၣ်, ဘျီလဲၤ, လဲၤလီၤ လဲၤထီၣ်ဝဲတုၤဖဲဖဲ, ဘျီအကသါဘၣ်န့ၣ်လီၤ မီၤဆဲး, ကွၢ်ကလံၤတခါဟဲအလီၤဆီ လဲၤထီၣ်ကွၢ်မး, မီၤဆဲးလဲၤလီၤ မံနီၤကသါဝဲဃဲဃဲ, မံကသါဃီဃီလီၤ မီၤဆဲး, ခီၣ်ခီၣ်ကဲတဘျ့ကးဘၢနၤဒ်ခံယီၤ, သးဝဲလၢကဘၣ်ပှၤကညီမး ကဘၣ်ဒိပှၤကညီမး, ကးဘၢနၤဒ်ခံလီၤ, မီဆဲးတဲနမၤဒဲးလီၤ, ပှၢ်တကိးကသါတၢ်အံၤ ဘျၢလါလံ တဲဝဲဒၣ် ဟဲကသါဘျဲမး, မ့ၢ်ကသါတတွၢ်ဝဲ ဟံၣ်ဖျိးခီဖျိးဝဲ ကျီၢ်ဖျိးပနၢ်ဖျိး, အဝဲ ဘျီတဲနၤ ဘျီန့ၣ်လီၤ ယကဘၣ်ဟးဃုသရၣ်ယဲ တဲဝဲ ယကဘၣ်လဲၤလၢသီခါဖိခွါမီဆဲးဧိၤ, မီဆဲးန့ၣ်အကဲယၤလီၤမး တဲဝဲဒၣ်, ယဲန့ၣ်ကဲယဟးဃုယသရၣ်ယဲလဲၣ်, ရၣ်မ့ၢ်ကဲယကပိာ်လီၤနခံ မီဆဲးတၢ်လၢ ပှၤနၢ်ဟူမံၤန့ၣ် ပှၤကိးပာ်လၢသရၣ်ဒီး အလဲၤသးလၢအဖှံကၢ်ပၣ်ဃုာ်ဒံး, ဒီးပိာ်မီဆဲးခံဃုဂၤန့ၣ် လဲၤ ပိာ်ခံနွံဂၤန့ၣ် လဲၤ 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 တုၤလၢဖံသးပှၢ်ဟံၣ်ဖျၢၣ်န့ၣ်, ဟံၣ်ဖိဖျၢၣ်န့ၣ် ဘၣ်ဒၣ်ဖိလဲၣ်, အိၣ်ဖံသးပှၢ်အိၣ်တဂၤ ပှၤကိးဖံဖံတိၢ်နိမးလၢပျၢၤ, ဖံတိၢ်နိတဂၤဒီး ဖံတိၢ်နိတဂၤလီၤ, ထံပကိၣ်ဘှံးညါဖဲနဟံၣ်တသီသ့ဧါ တဲဝဲ, သ့လီၤလံတဲဝဲဒၣ်, ဒီးပှၤဒိၣ်န့ၢ်အီၣ်တၢ်ဆူၣ်ဧါ, ဒီးပှၤဂ့ၢ်ဂ့ၤဘၣ်ဂ့ၤ အီၣ်တၢ်လၢအါ ဘျီ အိၣ်ဖံတိၢ်နိဟံၣ်န့ၣ် တၢ်မံဖဲန့ၣ် မံလၢကိးဒ့တနီၤ တၢ်လၢန့ၣ်ဟီဒုးတၢ်လဲၤသးတဒ်သိးဖဲ စနိတိၢ်ဝဲထံၣ်ဧါ တၢ်ယီၤခီလီၤဝဲမံ မံလီၤ ဖံတိၢ်နိဖီထီၣ်မ့ၤတကဘၢ ကဘၣ်ကကြီတနိးယံၢ်ပူၤလွံၢ်ဘ့ၣ်ဧါ ဘျီ သးဘဲဒၣ် ဒီးအဝဲတကဘၢ တသူပၢတကိးတပၢၤမိၢ်တပၢၤဖးကဲမး တပၢၤမိၢ်ဖျၢၣ်တပၢၤဖးဖျၢၣ်ကဲမး ပှၤအီၣ်တၢ်ဆူၣ်နာ်က့ အီၣ်ဝဲတလၢာ်ဘၣ်နၤ, အီၣ်ဝံၤဒီးဟဲက့ၤပှဲၤလီၤပူၤ, အီၣ်ဝံၤဒီးဟီဒုး မီဆဲးအီၣ်လၢာ်အဖျၢၣ် 30 ညါယဲ, အီၣ်ဝဲတလၢာ်လၢၤယဲ အီၣ်ဝံၤဟဲက့ၤပှဲၤလီၤပူၤလီၤ, အတကိးဘၣ်န့ၣ်အီၣ်ဝံၤလီၤ မီဆဲးထၢၣ်အံၤလၢခံတဂၤလီၤ, မီဆဲးအီၣ်တဂၤလီၤ, မီဆဲးအီၣ်လီၤ, အီၣ်ဝံၤလီၤ အိၣ်ဒီးဖံဖံတိၢ်နိဟံၣ် မုၢ်ဆ့ၣ်ထီၣ်ဒီး ဖံတိၢ်နိအိၣ်ဒၣ်န့ၣ်လၢဝ့ၢ်ကပၤ, ပမ့ၢ်တဲဒၣ်ယဂီၤဒ်သိး ပအိၣ်ဒၣ် ဖဲဒုးတမ့ၢ်ဘၣ် တၢ်ပအိၣ်ဒၣ်ဖဲတမ့ၢ်ဝ့ၢ် ဘျီဖံတိၢ်နိပှၤဟးဒိမိၢ် ဂုလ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 ု ဂုလုလု ပှၤဒိမိၢ်မး မိၢ်ဖးဒိၣ်ခါန့ၣ်ထံၣ်ဧါ, ဘျီ ဝ့ၢ်ဖံ အတဲဖံတိၢ်နိန့ၣ် ဝ့ၢ်ဖံတဲဝဲဒၣ်ပှၤမၤတၢ်ဒ်လဲၣ်, ပစီၤပၤဖိမုၣ်တဂၤန့ၣ်ဧါ တဲဝဲဒၣ်, အစံၣ်ချ့ပှၤစံၣ်တနၢၤနီတဘၣ် ပှၤဟဲစံၣ်ပှၤဆိဒီဒူၣ်လံတဲဝဲဒၣ်, ပှၤစံၣ်တနၢၤနီတဘၣ် ဘျီ အဝဲ တတဲနၤတၢ်ကွၢ်ထီၣ်ခီၣ်လၢကိၢ်လိာ်ရၤန့ၣ်, အတဲဝဲဒၣ် မီဆဲးန့ၣ် အတဲဝဲဒၣ်တရၣ်မး ကွၢ်လၢရၣ်မး, ရၣ် ယကလဲၤစံၣ်ထံဧါ, မ့ၢ်လီၤတံၢ်ယၤ, မ့ၢ်လီၤတံၢ်ယၤတခီခီတဲဝဲဒၣ်, တၢ်ကိၢ်ထီၣ်ဂီၤတအိၣ်ဘၣ် စံၣ်ချ့ဝဲဆးလီၤခီၣ်တဘူၣ် ဆးလီၤခီၣ်ပြံဘၣ်လၢ New York ဒီး ခီၣ်န့ၣ်ဆးလီၤတဘူၣ်ဒီး ခီၣ်ချ့တလၢလၢ်ဒီး ဘျီပှၤမၤန့ၢ်ကအိၣ်ကဲဒီး ခဲခဲဖဲဖဲဒီးလၢ စီၤစယၤနၤဒီး ပှၤမၤကျဲတဘိန့ၣ် ဘျီတၢ်နၤန့ၣ် ကအိၣ်ကဲဒၣ်စီၤစယၤညါဒီး အဘၣ်စံၣ်ပြၢထီၣ်ကစီၤပၤဖိမုၣ်မး ဘျီနၣ်ရံၣ်ကျဲ ဘျီဖဲလၢ ဒ်သိး အဒ်သိးတၢ်လီၢ်ခါန့ၣ် တတဲနၤ ပှၤမၤတၢ်သ့ၣ်ဖူဖးဒိၣ်တဖုမး ပှၤမၤတၢ်သ့ၣ်ဖူဖးဒိၣ်တဖုလီၤ ပှၤတၢ်လီၤပာ်ဝဲမး လၢလဲၤစံၣ်ကဘၣ်ဒၢၣ်ထံန့ၣ် ဘၣ်လဲၤစံၣ်ဒၢၣ်ထံလၢကစီၤပၤဖိမုၣ်မး ကစီၤပၤဖိန့ၣ် ပှၤဆိဒီဒူၣ်ဒံး ထံတပီၢ်ကၠီဒီး အခီၣ်တခီအဘျးထီၣ်ခီၣ်လၢကိးလိာ်ရၤန့ၣ်ဒီး ဆိကမိၣ်အိၣ်က့ၤအစံၣ်ချ့က့ၤ ဒီးဖဲဖဲနကလဲၤစံၣ်န့ၣ် အိၣ်လၢကစီၤပၤဝ့ၢ်န့ၣ် ကဘၣ်စံၣ်ဒ်အီၤစီၤစယၤန့ၣ် ကျဲဘိပှၤမၤဘျီတ့ၢ်ပှၤလူၤဒီးကါမး ပှၤလူၤ ကါအိၣ်မး တဲဒၣ်ပိၢ်န့ၣ်ပှၤလူၤဒီးကါ အဝဲပှၤလူၤကါတချုးဧါ ပှၤလူၤအီၤတချုးဧါ အဝဲတဘျီဆးလီၤခီၣ်ဒီးထံနၤဘျီလဲၣ် ကါအိၣ်နာ်က့ ကါအိၣ်လၢအကဘဲးတခါ ဆိကမိၣ်တမ့ၢ်လၢကါအချ့ချ့ကဲကဲဘၣ်ဒီး တၢ်မၤကျဲလီၤ ဒီးနစံၣ်ပြၢထီၣ်ပှၤဘၣ်လူၤကွၢ်ဝဲနၤက့ ဘျီတဲနၤဘျီဟီ သ့ၣ်ဖူလၢစီၤစယၤတဖု ဖဲတဖုလီၤထီၣ်လၢသ့ၣ်ဖူခိၣ်န့ၣ် အအူထီၣ် မီကိရံကြံနၤယၤန့ၣ် ထံတပီၢ်ကၠီဆးလီၤခီၣ်ဘျီဖံဘျီလၢန့ၣ်ဒၢၣ်ထံဃ့ၣ်နၤဘျီ အစံၣ်ယံာ်ယဲန့ၣ်လီၤ အချ့ဘျီခီၣ်ကဘှံး အကလီၤဘှံးယၤသး ကွၢ်ကစီၤပၤဖိမုၣ်တဟဲဒံးလီၤ ရၣ်ဝၣ်ထီၣ်ဖဲသ့ၣ်ဖူဖးဒိၣ်ခိၣ်န့ၣ် မံဃ့ဃ့ မ့ၢ်ကစီၤပၤဖိမုၣ်လဲၤစံၣ်တုၤဒၢၣ်ထံဝံၤလံဒီး ဟဲက့ၤစံၣ်ကဒါတကုာ်လံ ဟီဘံလံမဲာ်နကွၢ်ကၠိယဲမၤထံၣ်ဧါ ပျဲၢ်တဝဲဒၣ် တဲဝဲဒၣ် ထံတပီၢ်ကၠိမ့ၢ်ဃဲဃဲလီၤ, ဒီးပလဲၤစံၣ်လူၤတဲအီၤတုၤလၢၤဝဲလၢ ခးတၢ်ခံဝဲဒၣ် လီၤဘံလံမဲာ်နဲၣ်အီၤကဲကဲန့ၣ် အဝဲ ကျိၣ်မဲာ်ချံခးဝဲဒၣ်ဖဲအမံဒ်သိးကဲခးဝဲဖဲလၢ သ့ၣ်ဖူၣ်ဃိးကလုာ်, လဲၤကွၢ်လီၤ, ညီန့ၣ်ထံတၢၢ်လီၤ, တီၢ်ဘျီ တဘျ့ဒၢၣ်ဒီးထံဖဲခံကမါပူၤန့ၣ်လီၤ, ဆးလီၤခီၣ်ထံဒီး လၢ ကစီၤပၤတၢ်လီၢ်ပျးအီၤ, နၢလံပျးန့ၣ်, ကစီၤပၤဘၣ်လုၢ်အီၤမး, ကစီၤပၤဘၣ်လုၢ်အီၤလီၤအိၣ်ဝဲန့ၣ်, မ့ၢ်ဧါန့ၣ်, ကစီၤပၤလုၢ်အီၤ, ကစီၤပၤပျဲၢ်ခိးဖီန့ၢ်အီၤမ့ၤ, အီၣ်လၢကကးန့ၣ် လၢချီၣ်ကွၢ်ပူၤန့ၣ် ဒီကွၢ်တဲနၤဒ်သိးဘၣ်, ထုးဘူးန့ၣ် အီၣ်လၢကကးလီၤတဲနၤ, ယံာ်လီၤကစီၤပၤ သးတဂ့ၤလၢကစီၤပၤ ကူၣ်ထီၣ်လံ, ကစီၤပၤကူၣ်ထီၣ်လီၤ ကစီၤပၤပၢလီၤသိဘိ ပံပၢ်ဘိခါန့ၣ်မး ပှၤကိးပံပၢ်ဘိဖးဒိၣ်ခါန့ၣ်, တၢ်ဒၢးဖဲကစီၤပၤဟ့ၣ်ဒၢတၢ်အီၣ်ဒီးဒၢးဖျၢၣ်မး, ကစီၤပၤကၢလီၤဖဲန့ၣ်, ကစီၤပၤလဲၤဆီလီၤဖျၢၣ်ဖျၢၣ်အီၤဒွဲၣ်ဒီးဝဲဒၣ်, ဟ့ တဲဝဲဒၣ်, တၢ်ကလၢာ်ကလၢာ်ဘၣ်ဒၣ်ဒ်လဲၣ်တဲဝဲဒၣ် ဘၣ်ကွၢ်လီၤထံကစၢ်မူကဲထီၣ်လံ လၢန့ၣ်သိဘိကဲထီၣ်လံဒီး, ကအီၣ်ဒီးကတုၤလၢအဟံၣ်ကဲဟီလီၤဒီး အဝဲသ့ၣ်မံတၢ်ဖီခိၣ်မး, ဝၣ်ဖးကသါဆူဝၣ်လီၤပျီ, ဃုဒီး ခီသူၣ်ခီဝီၤ ခးဘၣ်ဘၣ်န့ၣ် ကသါထံၣ်န့ၣ် ပံပၢ်ဘိဖျိးထီၣ်လၢအပျဲၢ်ဝဲဒၣ်ကျၢၢ်တခိၣ်မးလၢ ခိၣ်လိၤန့ၣ် မူခိၣ်စူၤတကျၢၢ်ထံၣ်န့ၣ်လီၤပ့ၤကၠီန့ၣ် အကစီၤပၤလီၤမၢ်လံ ကစီၤပၤ လဲၤမၤဝဲကညီကဲန့ၣ်လီၤ အဝဲစံၣ် လၢကစၢၢ်တြီၤပူၤန့ၣ် ဃုအီၤတဘၣ်, အိၣ်ဝဲနုၤန့ၣ် အိၣ်ဝဲကူၣ်အီၤတသ့ၣ်ညါဘျီ, လၢခံလီၤတဲနၤ, ဘံလံမဲာ်နဟးဃုကၢ်မၤကစီၤပၤထံၣ်ဧါ, တကိးနဟးဃုကၢ်မၤကစီၤ, တၢ်လၢမီဆဲးန့ၣ်အတကိးဝဲလၢ အတရၣ်တမါလၢပျဲၢ်လၢဘီၣ်ဘၣ်ကိးတကိး, ကိးနဟးဃုကၢ်မၤ ကစီၤပၤထံၣ်ဧါ, ဟးဃုကစီၤပၤ, စီၤပၤလၢ ပၢၤလၢကစၢၢ်တြီၤပူၤန့ၣ်, ဘၣ်ဟီန့ၣ်, ဒီပျဲၢ်ဒီဘီၣ်ဒီကသ့ၣ်ဒီကဆီ လၢန့ၣ်ထံၣ်ယၤကစီၤပၤတဲဝဲဒၣ်, မီဆဲးသ့ၣ် ကျိၣ်မဲာ်ချံသ့ၣ်ကွၢ်ဖျါနီၣ်ဝဲလၢဘံလံမဲာ်ကွၢ်ဝဲဖျါဝဲယၤ ဘံလံမဲာ်ကွၢ်ကၢထီၣ်ဖျါယံၤဒီး, ဘျီဝဲ တဘျီဟီန့ၣ်အဝဲ မီဆဲးတဲအဘၣ်မၤဒ်လဲၣ် တၢ်မ့ၢ်ခးသံတသ့နီၤ, ဘၣ်လုၢ်အီၣ်ဝဲလီၤ ပမ့ၢ် ဆှၢအီၤဒီးပကဘၣ်ကဲကုၢ်အီၤ ပမ့ၢ်နုာ်အီၤ သးကဟ့ၣ်ဒုးဘၣ်ဝ့ၢ်တဝးခဲလၢာ်မၤဝဲကန့ၣ် မ့ၢ်ခးသံတသ့လီၤ, ဘၣ်ခးသံအီၤဘၣ် တဲဝဲဒၣ်, ပဆ့ၣ်နီၤကလဲၤထဲခိၣ်ကဲမး, ဆ့ၣ်နီၤကလဲၤထဲခိၣ်ကဲမ့ၢ်နီၤ, ကျိၣ်မဲာ်ချံနခးတလိၤကလဲၤထဲန့ၣ် တဲဝဲဒၣ်, ဒီးအပျၢ်ကဒိၣ်ယၤသၢ ပတၢ်ပဒွးတဘၣ်ယဲဘၣ်မး ပတဲတၢ်လၢပျၢၤ အဝဲ ဘံလံမဲာ်နဲၣ်ပၠးကဲ နခးမ့ၢ်ထီၣ်ထီဒီးကဘၣ်အီၤကသံလီၤ ကဘၣ်ဒံၣ်ချ့လီၤ, ခးမ့ၢ်လီၤဖုၣ်ဒီးတဘၣ်ယဲဘၣ် ခးတလိၤဆ့ၣ်နီၤလီၢ်ခါန့ၣ်, ဘျီကျိၣ်မဲာ်ချံနဲၣ်ကဲ ဘံလံမဲာ်နဲၣ်ပၠးစုမုၢ်ကဲလီၤ ကျိၣ်မဲာ်ချံခးဝဲဒၣ် ထူနၤထူနၤဘၣ်, ကလဲၤထဲဖျၢၣ်န့ၣ်လီၤတကျၢၢ်မး, တၢ်ဝဲခးဖးယံာ်ညါဒီး ဖးဆူၣ်ညါယၤ, ဘျီ အကလဲၤထဲလီၤတကျၢၢ်လီၤ, ဟ့ နတၢ်ခးယၤလဲၣ် တဲဝဲဒၣ် ဘၣ်ဟီ ပျဲၢ်သ့ၣ်ဘီၣ်သ့ၣ် တဲဝဲဒၣ်, ဟးဃုဒီး ဒၢးထီၣ်ကသ့ၣ်တနီၤ ဒၢးထီၣ်နီၤစံၣ်ဃုဝဲန့ၣ်, စံၣ်ဃုဝဲဒၣ် ဃုဝဲဘၣ်လၢတၢ်ဝဲခးအီၤကၢတလၢာ်ညါဒီး ဃုဝဲဘၣ်ဘၣ်လီၤ လၢခံလီၤ ယတဲနၤ ဆိကမိၣ်ဝဲတဘၣ်လၢၤဘၣ် နွံဂၤန့ၣ် တၢ်ကွဲးလံာ်တဘၣ်နီၤဒီး, ဒီးလဲၤလၢဖံသးပှၢ်တဂၤန့ၣ် စံးလၢတဲနၤဖံဖံတနီၤ စံးနၤဘူးဒီးဝ့ၢ်ယဲနီၤ, ဖံကွဲးန့ၢ်ဝဲလံာ်ထံ လဲၤမၤန့ၢ်ဝဲ အဝဲဝၣ်ဃိးဘ့ၣ်ဘီၣ်တက့ၢ်လီၤ, မၤန့ၢ်ဝဲအဝဲဒၣ်လီၤ, မ့ၢ်ဖံကွဲးလီၤနၤ ဟဲက့ၤ နမ့ၢ်တဟဲက့ၤ ပခးသံနၤမး မ့ၢ်ကွဲးလီၤကန့ၣ်မး ယမံၤလၢမီဆဲးမး တဲ ဘျီဘၣ်ဟီန့ၣ် ဟးဒီးလၢခံတထံၣ်ဘၣ်ဟီ, ဟ့ နတၢ်ခးဒီးယၤလဲၣ် တဲဝဲဒၣ်ကွၢ်လီၤဝဲဒၣ် ပျၢ်လိာ်လီၤ, ကစီၤပၤဧၢ ဟဲက့ၤ နမ့ၢ်တဟဲက့ၤဘၣ်ယဲဂီၤန့ၣ် ပခးသံနၤလီၤမး, နတထံၣ်ဝဲဘၣ်နာ်က့ ပထံၣ်နၤလီၤမး, အဝဲ တမံၤလၢမီဆဲးမး, အကစီၤပၤအိၣ်ဘူး ကစီၤပၤဟဲက့ၤ, ကစီၤပၤကလုၢ်အီၣ်ဂ့ၤအီၤဘျီ ဘၣ်န့ၣ် ကစီၤပၤကလုၢ်အီၣ်ဂ့ၤ မိၢ်နီၢ်ပျံၤဝဲလံမး, ကလုၢ်အီၣ်မိၢ်နီၢ်နာ်က့ အဝဲနာ်က့တအီၣ်ဒၣ်ကန့ၣ်ဘၣ်မး, မီဆဲးန့ၣ်, ဘျီတအီၣ်ဒၣ်ကန့ၣ်ဘျီ အီၣ်ဝဲဖဲဖဲန့ၣ် ကစီၤပၤ လုၢ်အီၣ်န့ၣ်အီၣ်ဝဲဖဲန့ၣ် ပတဲအတလါခံလါဘျီ ကိးထီၣ်ဒီဖှဲးနွံဂၤန့ၣ် လဲၤ လဲၤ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  လဲၤထံၣ်လၢ အဝဲအဒ်သိးလၢပှၤဟံၣ်ဖျၢၣ်, အကဲပှၤအိၣ်လၢန့ၣ်ပှၤသူၣ်ဒၣ်, အကဲဝဲဒၣ်ဒ်သိးလၢ ဟံၣ်ဖိလီၤမး, လဲၤလီၤထံၣ်လၢယ့ၣ်သ့ၣ် ပာ်ယ့ၣ်သ့ၣ်နသ့ၣ်ညါ, အဒ်သိးသီခါန့ၣ်မး အကၤတၢ်လၢအသူမး, လဲၤ တၢ်ကူတၢ်ကၤကဲမးဘျီ လဲၤထံၣ်လၢယ့ၣ်သ့ၣ်တပၤဘျီ ယ့ၣ်သ့ၣ်တပၤန့ၣ် အကိးအအီၣ်မူခိၣ်ကလိၤတၢ်အီၣ်မး, အဝဲကးထီၣ်လၢအဒိၣ်ဒီးန့ၣ် အတအီၣ်တၢ်ဖံးတၢ်ညၣ်ဘၣ်ဘျီန့ၣ် အမၤတၢ်လၢနမၤတၢ်ဂ့ၤန့ၣ် နထံၣ်တၢ်ဂ့ၤလီၤတဘျီ, ပထံၣ်လၢယ့ၣ်သ့ၣ်တပၤလီၤ ယ့ၣ်သ့ၣ်ဘံၣ်လီၤမဲာ်ဝဲအီပှၤတဂၤအံၤ အစံၣ်ချ့မး လဲၤထံၣ်လၢယ့ၣ်သ့ၣ်ဖၠၣ်ဖျၢၣ်ဘျီန့ၣ်လဲၤ, ထီၣ်ယ့ၣ်သ့ၣ်ဖၠၣ်ဃဲန့ၣ်, ယ့ၣ်သ့ၣ်အီၤဒီး အထိၣ်တယါဒီး အဝဲ တကိးလၢပှၤကညီကျိာ်တဘၣ်ယဲ ပှၤအထိၣ်တယါန့ၣ် တၢ်ဝဲပတဲတၢ်ပယီၤကျိာ် ကညီ, ဘျီယ့ၣ်သ့ၣ်ဘံၣ်လီၤမဲာ်ဝဲ ယ့ၣ်သ့ၣ်ကွၢ်အီ ပှၤတဂၤအစံၣ်ဆူၣ်မး, ဝံပှၤတဂၤအကသါဆူၣ်မး, ပှၤစံၣ်ဖျိးဃီဖျိး အဝဲထံၣ်ဝဲကၠီယ့ၣ်သ့ၣ်န့ၣ်ဘံၣ်လီၤမဲာ် ပှၤတဂၤသါဆူၣ် ပှၤတဂၤ မ့ၢ်ကျၢၢ်ထီၣ်ခိၣ်မီၤလီၤ မူခိၣ်စူၤညါန့ၣ် တၢ်တဂၤအဂ့ၢ်ဆူၣ်, မ့ၢ်မီၢ်ဆဲးန့ၣ်ဟးမၤဂ့ၤတၢ်လၢအဂ့ၢ်ဆူၣ်, အတမၤအၢတၢ်, ဘျီလဲၤလၢယ့ၣ်သ့ၣ်ပၢ်အိၣ်ဘျီ, စံၣ်ကသီတဝဲ, ယ့ၣ်သ့ၣ်တဲအီၤ, နဲဒၣ် နကၠိကမီၤအိၣ်နဒၣ်ဒ်လဲၣ် ယ့ၣ်သ့ၣ်တဲ တၢ်ကၠိကမီၤတအိၣ်တၢ် နမၤဖုသ့ၣ်တဝဲတၢ်မၤ, ယဲဒၣ်ဟီဒုး ကစံၣ်သ့မး ကစံၣ်ချ့မး, နစံၣ်မ့ၢ်ချ့ယိာ်န့ၣ် နစံၣ်ဝဲမၤယ့ၣ်သ့ၣ်, မၤန့ၢ်ဟီၣ်ခိၣ်တလိၣ်လီၤ ဘ့ၣ်ဘ့ၣ်ဘ့ၣ်လီၤ ဒဲဘံၣ်တၢ်ဝဲလီၤ, လဲၤဆၢ ကဘၣ်စုညါ, ဒဲဘံၣ်ဝဲလီၤ ကဘၣ်စုညါခံခီဖဲဆၢထၢၣ်သ့န့ၣ် နစံၣ်ယါမးထံ တစံၣ်ဒံးဟီ ဟီၣ်ခိၣ်ဂၤန့ၣ်ဟဲလဲၢ်ထီၣ်ဒီး တၢ်တၢ်လၢပျၢၤမး, ဟီၣ်ခိၣ်ဂၤန့ၣ်ဟဲလဲၢ်ထီၣ်လီၤ, ဒ့စံၣ်ဒ့လဲၢ်ထီၣ် ဒ့စံၣ်ဒ့လဲၢ်ထီၣ် ကဲန့ၣ်မး, စံၣ်ဝဲတပ့ၢ်လၢၤ ပှၢ်ဖုသ့ၣ်စံၣ်တပ့ၢ်လၢၤနၤဒီး ဘျီအဝဲတဂၤန့ၣ် ကသါဆူၣ်မး, ကသါဝဲစံၣ်ဃီဖျိး, စံၣ်ဖျိးဃီဖျိးဒီး, ဘျီယ့ၣ်သ့ၣ် လဲၤဘိးန့ၣ် သ့ၣ်ဒ့ဒ့ဃ့ၣ်န့ၣ် ယဲယ့ၣ်သ့ၣ်ဟဲက့ၤဆဲးလီၤဖဲ ကရၢၢ်ပူၤန့ၣ်မး ဒ်သိးကရၢၢ်ကဲမး, နကသါယမၤထံၣ်, တဂၤဖိ, ကသါဝဲတဖျိးဒီး, ကသါကသါဝဲလၢကလံၤလၢာ်အီၤ ယဲဒီးကသါလီၤ, ကသါဖးဆူၣ်ယဲလီၤ လီၤဘှံးယဲဘၣ်ဒီး, ဘျီ, ကွၢ်ယကသါတပ့ၢ်အီၤနၤဖုသ့ၣ်ဒီး တဲဝဲ လၢအဝဲတဂၤဒီး ယ့ၣ်သ့ၣ်တဲအီၤ, နဲဒၣ်န့ၣ် နမ့ၢ်ကျၢၢ်ထီၣ်ခိၣ်မီၤန့ၣ် မူခိၣ်စူၤ ကျၢၢ်ထီၣ် မူခိၣ်တစူၤလၢၤနီတစဲး, ကးထီၣ်ဖဲန့ၣ်, ဘျီဒီး လီၤဘှံးလံ တၢ်သၢဂၤန့ၣ် အဝဲလွံၢ်ဂၤဒ်ဝဲတမၤကွၢ်အီၤဘၣ်မး ဘံလံမဲာ်, ဘံလံ အိၣ်ဒီးဘံလံမဲာ်ဒီး ဘံလံမဲာ်တဂၤန့ၣ်တဲနၤ, ယ့ၣ်သ့ၣ်တဲအီၤ နကွၢ်ကၠိယမၤတၢ်ဘျး ယ့ၣ်သ့ၣ်ပာ်အီၤဖဲအမဲာ်ချံဆူၣ်ခီၣ်ထံးန့ၣ်, ဒီးတၢ်ကမှံၤတလိၣ် နဟးဃုယမၤတၢ်ကမှံၤတအံၤနီၤ, ယ့ၣ်သ့ၣ်တဲအီၤ, အံၤတၢ်ကမှံၤတလိၣ်အံၤ ဟးဃုမ့ၢ်ဘၣ်နီၤ တကပာ်ခူသူၣ် နဲနကွၢ်ကၠိတၢ်ဖျါယံၤ နထံၣ်ဒၣ်, ယံၤနကွၢ်တၢ်ဖျါယံၤမး ကွၢ်တၢ်ဖျါအါမး ပပာ်အီၤန့ၣ်ဖဲမဲာ်ချံဆူၣ်ကဆိးပူၤန့ၣ် ဟးဃုဝဲတဘၣ်ဒီး, ဃုဝဲတဘၣ်လီၤ, ကွၢ်သးဘဲလံနၤ လီၤဘှံးလံတဖှဲးဒီး, ထံၣ်လၢယ့ၣ်သ့ၣ်တကွံသၣ်တသံၣ်ဒီး နၢမူဒၣ်မဲာ်ညါန့ၣ် တၢ်လၢယ့ၣ်သ့ၣ်န့ၣ်ကိးဝဲဒၣ် ပှၤတဲလၢပယီၤကျိာ်န့ၣ် နၢ်အီစၢ်မးကိးဝဲဒၣ်, မူခိၣ်ကလိၤတၢ်အီၣ်မး ယ့ၣ်သ့ၣ်န့ၣ်, အဝဲအီၣ်ဝဲန့ၣ် ဘျီအဝဲ နၢ်အီစၢ်လီၤ, နၢမူဒၣ်မဲာ်ညါန့ၣ် အီၣ်တပ့ၢ်လၢၤ, အီၣ်တပ့ၢ်ဝဲလဲၣ်, အဝဲ မိၢ်အီၣ်သးအိၣ်တပ့ၢ်လၢၤ, ဘျီ နွံဂၤန့ၣ်ကွၢ်ဒီးယ့ၣ်သ့ၣ်တကွံသၣ်တသံၣ်, ယ့ၣ်သ့ၣ်တသ့ၣ်ညါလံမး, တၢ်ယ့ၣ်သ့ၣ်နာ်က့ပှၤထူးပှၤတီၤမး, ယ့ၣ်သ့ၣ်သ့ၣ်ညါလီၤ, ယ့ၣ်သ့ၣ်သ့ၣ်ညါလီၤ တတဲနၤယ့ၣ်သ့ၣ်သ့ၣ်ညါလီၤ, ယ့ၣ်သ့ၣ်မၤတၢ်ဆိလၢတဘ့ၣ်ပူၤတဘ့ၣ်, ကွၢ်သးဘဲဒၣ်မဲာ်ဒ်ယ့ၣ်သ့ၣ်သ့ၣ်ညါလံ ယ့ၣ်သ့ၣ်တဟ့ၣ်ဒီးဒီး ယ့ၣ်သ့ၣ်အီၣ်ဆိဝံၤ, ယ့ၣ်သ့ၣ်တၢ်သုကီၢ်မ့ၢ်ဧါ တဲဝဲဒၣ် အီၣ်ဝဲအဖုသ့ၣ်တဲဝဲဒၣ်, အီၣ်ဒ်မီၢ်ဆဲးအီၣ်ညီလၢာ်လၢတဘ့ၣ်ပူၤန့ၣ် အဖျၢၣ် 30 ညါ, အကဲနၢ်အီစၢ်မး, အီၣ်ဝံၤဒီးဟဲက့ၤပှဲၤလီၤ အီၣ်ဝံၤဒီးဟဲက့ၤပှဲၤလီၤ တၢ်ဝဲတဲ ပျးဝဲဒၣ်လၢတၢ်လၢပျၢၤအဂ့ၢ်မး မ့မ့ၢ်ဒ်သိးခဲဒုးအိၣ်ဘျၣ်လီၤ, တၢ်ထူးတၢ်တီၤတအိၣ်လီၤနီၤ. အဝဲ အီၣ်ဝံၤဒီးဟဲက့ၤပှဲၤ အီၣ်ဝံၤဒီးဟဲက့ၤပှဲၤဘျီ, အအီၣ်ဝဲတလၢာ်ဒီးတကွံသၣ်တသ့ၣ်န့ၢ်ယဲၢ်သ့ၣ်ပာ်လီၤ အီၣ်မ့ၤဝံၤလီၤယဲၢ်သ့ၣ်ပာ်လီၤန့ၣ်ဘျီ, အဝဲသ့ၣ်အီၣ်ဝဲ အဝဲသ့ၣ်အီၣ်ဝဲတလၢာ်လၢၤ, တလၢာ်ဝဲလီၤ အနာ်အီၤယဲၢ်သ့ၣ်ဖဲန့ၣ်လီၤ အအိၣ်ဖဲယဲၢ်သ့ၣ်ဖၠါန့ၣ်လီၤ နွံဂၤန့ၣ် နွံဂၤန့ၣ်အအိၣ်, နွံဂၤန့ၣ်အအိၣ်ဖဲယဲၢ်သ့ၣ်ဖၠါန့ၣ်လီၤ. ဘျီအိၣ်ဖဲန့ၣ်လီၤဒီး ကကတၢၢ်ဖဲန့ၣ်ယၤ တၢ်ဝဲတဲဝဲကတၢၢ်ဖဲန့ၣ်ယဲၢ်လီၤ. ဒီးကတၢၢ်ဖဲအအိၣ်ယဲၢ်သ့ၣ်, အအိၣ်ယဲၢ်သ့ၣ်ဖၠါလီၤ ကတၢၢ်ဖဲန့ၣ် တၢ်ဝဲတဲဝဲကတၢၢ်ဖဲန့ၣ်လီၤ.